ကဲ ဟါလၢအဂ့ၤကိးဂၤဒဲး ပကတဲဒီးတဘျီဒီး တၢ်ဂ့ၢ်ခိၣ်တီန့ၣ် တၢ်ပာ်တီပာ်လိၤပှၤခီဖျိလၢတၢ်နာ်, အၤမ့ၣ်. တၢ်ပာ်ပျီ ပကဘၣ်တိၢ်သးနီၤ တၢ်ပာ်တီပာ်လိၤပှၤလၢ တၢ်ပာ်တီပာ်လိၤပှၤခီဖျိလၢတၢ်နာ်. ထံၣ်ဘၣ်လၢကလၤတံ အဆၢဒိၣ် 2 အဆၢဖိ 15 န့ၣ်, ပှၤလၢအတမ့ၢ်ဘၣ်ပှၤတၢ်ဒဲးဘးဖိ တဲဝဲ, ပှၤလၢအတမ့ၢ်ဘၣ်ပှၤတၢ်ဒဲးဘးဖိဘၣ်ဃးဒီးပှၤကလုာ်တဖၣ်, ပှၤယူဒၤဖိပဝဲဒၣ်အံၤ တဲဝဲ. လၢအဆၢဖိ 16 န့ၣ်, ပသ့ၣ်ညါလၢပှၤကညီတဘၣ်တၢ်ပာ်တီပာ်လိၤအီၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဟါလ့လူယၤ. အဃိန့ၣ် တၢ်ဝဲယအဲၣ်ဒိးဟ့ၣ်ထီၣ်တၢ်, ယအဲၣ်ဒိးဟ့ၣ်ထီၣ် တၢ်မ့ၢ်တဘၣ်ပာ်တီပာ်လိၤပှၤလၢတၢ်သိၣ်တၢ်သီဘၣ်ဒီး ဘၣ်မနုၤအဃိပဝဲသ့ၣ်တဖၣ် ပတူၢ်လိာ်သးတသ့ဘၣ်လဲၣ်. ဒီပုၢ်ဝဲၢ်, ပှၤလၢအအိၣ်လၢ တၢ်ကရၢကရိအဘီၣ်ပူၤဒီး တၢ်ကရၢကရိဒိၣ်န့ၢ်ယ့ၣ်ၡူးသ့ၣ်တဖၣ်န့ၣ်, ပှၤလၢအအိၣ်ဒီးသးသ့ၣ်တဖၣ်န့ၣ်, be careful ဒီပုၢ်ဝဲၢ်, ပကဘၣ်တိၢ်ပသး, ပကဘၣ်, မ်ပသုတမ့ၢ်ပှၤသ့ၣ်တဖၣ်လၢမၤန့ၢ်မုၣ်ကီၤလံၢ်အတၢ်မၤတဂ့ၤ. မၤန့ၢ်တၢ်သိၣ်တၢ်သီကစၢ်တဂ့ၤ. ယ့ၣ်ၡူးဟဲလၢတၢ်ဘျုးတၢ်ဖှိၣ်, ယ့ၣ်ၡူးမၤလီၤပှီၢ်ဝံၤလံ. အဃိန့ၣ် မ်ပကနၢ်ပၢၢ်တၢ်ဟ့ၣ်သ့ၣ်တဖၣ်ဘၣ်ဃး, အၤမ့ၣ်. တၢ်သိၣ်တၢ်သီမ့ၢ်ဒိၣ်န့ၢ်ယ့ၣ်ၡူးန့ၣ် ပမၤသကိးတၢ်တသ့ဘၣ်. တၢ်သိၣ်တၢ်သီမ့ၢ်ဒိၣ်န့ၢ်ယ့ၣ်ၡူးန့ၣ် အဝဲန့ၣ် လွဲၤလံ, လီၤတဲာ်လၢတၢ်ဘျုးတၢ်ဖှိၣ်ခဲလၢာ်လံ. မ်ပသုတမ့ၢ်ပှၤသ့ၣ်တဖၣ်လၢ တၢ်ကရၢကရိ, ယတဒုးဒၣ်တၢ်ကရၢကရိဘၣ်, ယတဒုးဒၣ်ပှၤကညီဘၣ်, ယတဒုးဒၣ်သရၣ်ဘၣ်, ယဒုးဒၣ်ဒီးသးလၢအကျၢၢ်ဘၢ နီၢ်ကျၢၢ်ဘၢလၢအကျၢၢ်ဘၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. သးလၢအတမ့ၢ်တတီလၢအမၤ အလွဲန့ၢ်ပှၤစူၢ်က့ၤနာ်က့ၤတၢ်ဖိ, အလွဲန့ၢ်ကစၢ်ယွၤအဖိမုၣ်ဖိခွါ, အလွဲန့ၢ်ကစၢ်ယွၤအခ့အပှၤသ့ၣ်တဖၣ်န့ၣ်, တနၢ်ပၢၢ်ဘၣ်ဃးဒီးတၢ်ဘျုးတၢ်ဖှိၣ်အတၢ်, တနၢ်ပၢၢ်တၢ်ဘျုးတၢ်ဖှိၣ်ဘၣ်အဃိန့ၣ် ယအဲၣ်ဒိးလၢ, ယအဲၣ်ဒိး share တၢ်ဂ့ၤသ့ၣ်တဖၣ်အံၤ, ယအဲၣ်ဒိး share တၢ်ဂ့ၤသ့ၣ်တဖၣ်, အၤမ့ၣ်. အဃိန့ၣ် ပသ့ၣ်ညါလၢပှၤကညီ မ့ၢ်တဘၣ်တၢ်ပာ်တီပာ်လိၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်တဲဝဲ. မ့ၢ်တဘၣ်ဃးဒီးတၢ်သိၣ်တၢ်သီဘၣ် ပမၤသကိးတၢ်သ့လီၤ ဒီပုၢ်ဝဲၢ်, ခဲလၢာ်လီၤ, ပမၤသကိးတၢ်သ့ခဲလၢာ်လီၤ. အၤမ့ၣ်. ပမၤသကိးတၢ်ကဘၣ်သ့. နမ့မ့ၢ်ပှၤလၢအမၤယ့ၣ်ၡူးတၢ်မၤန့ၣ် နမၤသကိးတၢ်တဘၣ်သ့. အၤမ့ၣ်. မ့ၢ်လၢတၢ်နာ် ဘၣ်ဃးဒီးယ့ၣ်ၡူးခရံာ်လီၤ. ဟါလ့လူယၤ. အဝဲ ပဝဲဒၣ်အံၤ ပစူၢ်က့ၤနာ်က့ၤယ့ၣ်ၡူးခရံာ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်တဲဝဲ, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. တမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ ဒီပုၢ်ဝဲၢ်. နမ့ၢ်ပတၢ်ဖံးတၢ်မၤမ့ၢ်တဘၣ်ဃးဒီးတၢ်သိၣ်တၢ်သီဘၣ်န့ၣ် ဒီပုၢ်ဝဲၢ်, မ့ၢ်တၢ်ကရၢကရိတၢ်သိၣ်တၢ်သီ နတၢ်အိၣ်ဖှိၣ်တၢ်သိၣ်တၢ်သီမ့ၢ်တဘၣ်ဃးဒီး အဝဲန့ၣ် ပမၤသကိးတၢ်သ့ခဲလၢာ်လီၤ. ပလဲၤလီၤသးကသ့ခဲလၢာ်လီၤ. ဘၣ်မနုၤလဲၣ်, လံာ်စီဆှံတဲလၢဟးဆှဲးတၢ်အိၣ်ဖှိၣ်ရိဖှိၣ်တဂ့ၤ. ပှၤတနီၤနီၤဟးဆှဲးတၢ်အိၣ်ဖှိၣ်ရိဖှိၣ်တနီၤနီၤန့ၣ် အဃိန့ၣ် ပှၤတနီၤနီၤတတူၢ်လိာ်. အဃိန့ၣ် အဂ့ၢ်ဒ်အံၤ, တၢ်ညၣ်တဘၣ်တၢ်ပာ်တီပာ်လိၤ လၢတၢ်မၤဘၣ်ဃးဒီးတၢ်သိၣ်တၢ်သီနီတဂၤဘၣ်. အဃိန့ၣ် မ်နကနၢ်ပၢၢ်ဝဲ ရှဲရှဲလီၤ လံာ်စီဆှံတဲဘျီဝဲ. အဃိန့ၣ် ယအဲၣ်ဒိး share ဒီးသု လၢတနံၤညါအံၤတအါတစှၤနီၤ. အဃိန့ၣ် မ်ပကနၢ်ပၢၢ်ဝဲဒၣ်ကစၢ်ယွၤအကလုၢ်ကထါပျီပျီရှဲရှဲ, တၢ်သိၣ်တၢ်သီမ့ၢ်ဒိၣ်န့ၢ်ယ့ၣ်ၡူးန့ၣ် ယ့ၣ်ၡူး နလီၤတဲာ်လၢတၢ်ဘျုးတၢ်ဖှိၣ်ခဲလၢာ်လံ. အဃိန့ၣ် တၢ်ဖံးတၢ်ညၣ် နကဲတၢ်ဖံးတၢ်ညၣ်န့ၣ် လၢတၢ်သိၣ်တၢ်သီနီတဂၤဘၣ်, မ့မ့ၢ်န့ၣ်ပျိးလၢာ်လံ. ပဘၣ်လဲၤတၢ်လၢတၢ်အဲၣ်တၢ်ကွံ, ပဘၣ်လဲၤတၢ်လၢတၢ်နာ်ယ့ၣ်ၡူးခရံာ်, ပဘၣ်မၤသကိးတၢ်လၢတၢ်နာ်ယ့ၣ်ၡူးခရံာ်, ပဘၣ်လဲၤတၢ်လၢတၢ်အဲၣ်တၢ်ကွံလီၤ. လံာ်စီဆှံတဲဝဲ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤ တၢ်ဒိၣ်ကတၢၢ်မ့ၢ်နၤ တၢ်အဲၣ်တၢ်ကွံလီၤ ဒီပုၢ်ဝဲၢ်. အဝဲန့ၣ်တၢ်ဘျုးတၢ်ဖှိၣ်လီၤ. တၢ်ဝဲန့ၣ် ပဘၣ်သူစိာ်ကါအီၤ, မုၣ်ကီၤလံၢ်ပျံၤဝဲလၢကတၢၢ်လီၤ ဒီပုၢ်ဝဲၢ်. မုၣ်ကီၤလံၢ်ပျံၤဝဲလၢကတၢၢ်လီၤ တၢ်ဝဲန့ၣ် တၢ်အဲၣ်တၢ်ကွံန့ၣ်. အၤမ့ၣ်. ပမ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် တၢ်ခဲလၢာ်န့ၣ် ပမၤသကိးတၢ်သ့လီၤ. ပတဲအီၤတသ့ဘၣ်, ပကဘၣ်မၤလၢတွံၢ်လီၤ ဒီပုၢ်ဝဲၢ်. အဃိန့ၣ် လၢတၢ်အဲၣ်တၢ်ကွံန့ၣ် ပကစၢဃာ်လီၤသကိးပသး, ပကမၤသကိးကစၢ်ယွၤအဘီအမုၢ်လၢတၢ်အဲၣ်တၢ်ကွံ ဒ်တၢ်ဟ့ၣ်လီၤပှၤတၢ်သးတၢ်ဟ့ၣ်တဂၤ, ဆုကျေးဇူးသ့ၣ်တဖၣ်န့ၣ်, အဃိန့ၣ် သးတၢ်ဟ့ၣ်ပကဘၣ်သူ, သးတၤသၣ်ပကဘၣ်သူ, သးတၢ်ဟ့ၣ်အိၣ် သးတၤသၣ်ပမ့ၢ်တသူဃုာ်ဘၣ်န့ၣ် တၢ်သးခုကစီၣ်တမၤတၢ်ဘၣ် ဒီပုၢ်ဝဲၢ်. အဃိန့ၣ် သးတၤသၣ်ဘၣ်အိၣ်, သးတၤသၣ်ပဘၣ်သူ, သးတၢ်ဟ့ၣ်ပကဘၣ်သူခံခါလၢာ်လီၤ. အဝဲန့ၣ်မ့ၢ်ဒၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအ DNA လီၤ. ပမ့ၢ်ဝဲဒၣ်ပှၤမၤကစၢ်ယွၤဖိသ့ၣ်တဖၣ် ပကြၢးသ့ၣ်ညါ. အဃိန့ၣ် အဂ့ၢ်ဒ်အံၤ, မ့ၢ်တၢ်သိၣ်တၢ်သီသတးဒီး ယသံသဒၣ်ကွံာ်တၢ်သိၣ်တၢ်သီ ဒ်သိးယကမူထီၣ်လၢယွၤအဂီၢ်လီၤ. စီၤပီလူးသံသဒၣ်ကွံာ်တၢ်သိၣ်တၢ်သီလံ, ဝဲစ့ၢ်ကီးပကဘၣ်သံသဒၣ်ကွံာ် တၢ်ကရၢကရိတၢ်သိၣ်တၢ်သီသ့ၣ်တဖၣ်. တၢ်သိၣ်တၢ်သီတအိၣ်ဘၣ်န့ၣ်တမ့ၢ်ဘၣ်, အိၣ် အိၣ်န့ၣ် မ်သုတမ့ၢ်တြီဝဲဒၣ် ကစၢ်ယ့ၣ်ၡူးခရံာ်န့ၣ်, ပှၤလၢယ့ၣ်ၡူးဃုထၢအီၤန့ၣ် ကစၢ်ယွၤကလုၢ်ကထါန့ၣ် ပှၤလၢအဟီထီၣ်ကွံာ်တၢ်ဝံတၢ်နါ သူယမံၤသ့ၣ်တဖၣ်န့ၣ် အတအိၣ်လၢယဖှဲးကျါ ပှၤသ့ၣ်တဖၣ်န့ၣ် အတသမၢယၤညီညီဘၣ်. လံာ်စီဆှံတဲဒၣ်လီၤ ဒ်လဲၣ်ဒ်ဒ်န့ၣ်အသိး, အဃိန့ၣ် ယ့ၣ်ၡူးန့ၣ် အတၢ်ပာ်သးလဲၢ်ထဲလဲၣ်. အဃိန့ၣ် ပဝဲသ့ၣ်တဖၣ် မ်ပသုတအိၣ်ဒီးကလုာ်ဒိၣ်စိလၢပတၢ်အိၣ်မူတဂ့ၤ. အဝဲန့ၣ် ပမ့ၢ်အိၣ်ဒီးကလုာ်ဒိၣ်စိ, ပမ့ၢ်အိၣ်ဒီးတၢ်သိၣ်တၢ်သီဒိၣ်, ပမ့ၢ်အိၣ်ဒီးတၢ်သ့ၣ်တဖၣ်န့ၣ် အဝဲပမၤပပၢ်မုၢ်ကီၤလံၢ်တၢ်မၤ လီၤပျံၤ ဒီပုၢ်ဝဲၢ်, ပကဘၣ်သံသဒၣ်ကွံာ်တၢ်သိၣ်တၢ်သီ, ယ့ၣ်ၡူးဟဲမၤဝဲလၢတၢ်ဘျုးတၢ်ဖှိၣ်, ယ့ၣ်ၡူးအဲၣ်နၤ, ယ့ၣ်ၡူး ပတဂ့ၤနီတဂၤဘၣ်, ဘၣ်ဆၣ်သနာ်က့လၢတၢ်ဘျုးတၢ်ဖှိၣ်ခီဖျိလၢယ့ၣ်ၡူးအဃိလီၤ. ဟဲမၤလီၤပှီၢ်က့ၤတၢ်သိၣ်တၢ်သီ ကၠီလံ. ဝဲပမ့ၢ်ပာ်ထီၣ်ဒံးတၢ်သိၣ်တၢ်သီ, ပမ့ၢ်အိၣ်ဒီးတၢ်ဒူၣ်တၢ်ဆၢန့ၣ် ပကဲဒၣ် ဒုၣ်ဒါတၢ်စုကဝဲၤ ဒီပုၢ်ဝဲၢ်, လီၤပျံၤကၢ မ်ပသုတမ့ၢ်ပှၤသ့ၣ်တဖၣ်လၢမုၣ်ကီၤလံၢ်သူပတၢ်အိၣ်မူတဂ့ၤ. ဟါလ့လူယၤ. တဲဝဲလၢ စီၤပီလူးအုၣ်သးလၢအဆၢဖိ 20, ယဒိးသံဃုာ်, ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ, ဘၣ်ဆၣ်ဒီးယမူလီၤ, ဘၣ်ဆၣ်ဒီးတမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဟါလ့လူယၤ. အဃိန့ၣ် ပကဘၣ်သ့ၣ်နီၣ်ဝဲဒၣ်တၢ်ပနီၣ်သ့ၣ်တဖၣ် နဘၣ်ဒိးသံနသးကိးမုၢ်နံၤဒဲးလီၤ. နမ့ၢ်ဘၣ်ဒိးသံနသးလၢထူၣ်စုညါအလိၤဒီးခရံာ်လံ, ဘၣ်ဆၣ်ဒီးနမူလီၤ, နမူန့ၣ် ဘၣ်ဆၣ်ဒီးတမ့ၢ်လၢၤယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်ပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးဖိခွါတဂၤလၢအအဲၣ်ယၤ ဒီးဟ့ၣ်လီၤကွံာ်အသးလၢယဂီၢ်လီၤ. အဝဲန့ၣ်ပကဘၣ်သ့ၣ်ညါကစၢ်ယွၤအတၢ်အဲၣ်, ပမူလၢမုၢ်မဆါတနံၤညါ ပကဘၣ်သ့ၣ်ညါ, မ့ၢ်လၢဖိခွါအတၢ်ဂ့ၤတၢ်ဝါအဃိလီၤ. မ့ၢ်လၢဖိခွါယ့ၣ်ၡူးခရံာ်အဃိလီၤ. အဃိန့ၣ် လၢဆၢဖိ 21 န့ၣ်, ယတမၤဘၣ်ဃးဒီး ယတမၤဘၣ်ယွၤအဘျုးအဖှိၣ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး, ခရံာ်ဒိးသံသးကလီကလီလီၤ. ဟါလ့လူယၤ. ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး ခရံာ်ဒိးသံသးကလီကလီလီၤ. မ်သုတမၤသးဒ်န့ၣ်တဂ့ၤ. ကစၢ်ယ့ၣ်ၡူးခရံာ်ဟဲမၤလီၤပှီၢ်ကွံာ်ဝဲဒၣ် တၢ်သိၣ်တၢ်သီသ့ၣ်တဖၣ်ခဲလၢာ်လံ ဒီပုၢ်ဝဲၢ်. မ်ပသုမ့ၢ်ပှၤသ့ၣ်တဖၣ်လၢပာ်ထီၣ်ဒီးတၢ်သိၣ်တၢ်သီတဘျီဒီးတက့ၢ်. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ မ်ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးတၢ်သိၣ်တၢ်သီလၢတၢ်အိၣ်ဖှိၣ်တၢ်သိၣ်တၢ်သီသ့ၣ်တဖၣ်လၢအတြီဆၢတၢ်လၢအတဘၣ်အလီၢ်ဘၣ်စးသ့ၣ်တဖၣ် ပကဘၣ်မၤ, ယ့ၣ်ၡူးဟဲသံဝံၤလံ ဒီပုၢ်ဝဲၢ်. အဃိန့ၣ် မ်ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးမ်ပကမ့ၢ်ပှၤသ့ၣ်တဖၣ်လၢယိၤထီၣ်ထီကစၢ်ယွၤ, မ်ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤ, မ်ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိး, မ်ပကမ့ၢ်ပှၤသ့ၣ်တဖၣ်လၢသံသဒၣ်ကွံာ်တၢ်သိၣ်တၢ်သီကိးမုၢ်နံၤဒဲး, မ်မ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘျုးတၢ်ဖှိၣ်ဒီးစၢဃာ်လိာ်သးလၢတၢ်အဲၣ်တၢ်ကွံန့ၣ်, မ့ၢ်ဒၣ်ပတၢ်ဟ့ၣ်သဆၣ်ထီၣ်လီၢ်ခံ ဒီးပဒုးသ့ၣ်နီၣ်သးလၢကစၢ်ယွၤအကလုၢ်ကထါတဆံးတက့ၢ်န့ၣ်လီၤ. အၤမ့ၣ်, ဟါလ့လူယၤ, ဂ့ၤဒိၣ်ထဲလဲၣ် ဒီပုၢ်ဝဲၢ်, ယ့ၣ်ၡူးခရံာ်န့ၣ်ဂ့ၤဒိၣ်ထဲလဲၣ်. မ်ကစၢ်ယွၤကဆိၣ်ဂ့ၤနၤ, မ်ကစၢ်ယွၤကဆိၣ်ဂ့ၤနပှၤဟံၣ်ဖိဃီ, မ်ကစၢ်ယွၤကဆိၣ်ဂ့ၤ ဒုးနၢ်ပၢၢ်နၤတၢ်လၢယတဲသ့ၣ်တဖၣ်အံၤန့ၣ်တက့ၢ်. အၤမ့ၣ်, ဟါလ့လူယၤ.